ပစံးဘျုးဘၣ်ကစၢ်ယွၤဒိၣ်မးနီၤ. ပမ့ၢ်ကွၢ်ကဒါက့ၤလၢအဝဲဒၣ် Australia ထံကီၢ်တဘ့ၣ်အံၤန့ၣ် လီၤဆီန့ၢ်န့ၣ် ထံကီၢ်အဂၤသ့ၣ်တဖၣ်နီၤ. အဝဲလါ December ပှၤမၤလၤကပီၤကစၢ်ယ့ၣ်ၡူးခရံာ်အလါန့ၣ် ကဲဝဲဒၣ်လါတလါလၢ ကဲဝဲဒၣ်တၢ်ငိၢ်ခါမး. သနာ်က့ဖဲအံၤန့ၣ် ကဲဝဲဒၣ်လၢတၢ်ကိၢ်ခါအဆၢကတီၢ် ဒ်လဲၣ်ဒ်လဲၣ်ဂ့ၤန့ၣ် အဝဲဒၣ်တၢ်ကိၢ်ဂ့ၤ တၢ်စူၢ်ဂ့ၤ တၢ်ဂိၢ်ဂ့ၤ အရ့ဒိၣ်ဘၣ်နီၤ. တၢ်လၢအရ့ဒိၣ်ကတၢၢ်အီၤဒ်န့ၣ် အဝဲပကဘၣ်သ့ၣ်ညါဝဲဒၣ်တၢ်မ့ၢ်တၢ်တီ ဒီးအဝဲဒၣ်တၢ်မၤအသးလၢအနီၢ်ကီၢ်ဒီး အဝဲတၢ်လီၤလးသ့ၣ်တဖၣ်လၢ အဒုးအိၣ်ထီၣ်အသးသ့ၣ်တဖၣ်န့ၣ်လီၤ. အဝဲ ပမ့ၢ်ကွၢ်ကဒါက့ၤနီၤ အဝဲဒၣ်လၢ 2022 လါ January ဒီးတုၤလၢဆၢကတီၢ်ခဲအံၤန့ၣ်နီၤ ပှၤအါဒံအါဂၤန့ၣ် အအဲၣ်ဒိးချုးန့ၢ်ဝဲဒၣ် အဝဲ ကစၢ်ယ့ၣ်ၡူးခရံာ်အိၣ်ဖျဲၣ်အဆၢက့ၤအလီၢ်သနာ်က့န့ၣ် အဝဲသ့ၣ်တဖၣ် တနီၤနီၤန့ၣ် အတၢ်ခွဲးတၢ်ယာ်တအိၣ်ဘၣ်နီၤ. ပဝဲလၢအဟဲဆ့ၣ်နီၤဝဲလၢတၢ်လီၢ်ဖဲအံၤသ့ၣ်တဖၣ်န့ၣ်နီၤ ကစၢ်ယွၤပာ်မူပှၤဒီးကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်ဝဲအံၤန့ၣ်န့ၣ် ပကဘၣ်စံးဘျုးကစၢ်ယွၤ ဒီးပကဘၣ်မၤလၤကပီၤကစၢ်ယွၤန့ၣ်လီၤ. ဒီးအဝဲ တၢ်လၢလါ December အလါန့ၣ်မ့ၢ်ဝဲဒၣ် လါတလါလၢ အဝဲ ပှၤအါဂၤသူၣ်ဖှံသးညီနီၤ, ပှၤအါဂၤသူၣ်ကိၢ်သးဝးဝဲဒီး အဝဲမ့ၢ်လါတလါလၢအဘၣ်ဆိၣ်ဂ့ၤန့ၣ် ပစံးသ့န့ၣ်လီၤ. အဃိန့ၣ်န့ၣ် အဆိကတၢၢ်န့ၣ် ယအဲၣ်ဒိး အဝဲဒၣ် ယအဲၣ်စံးဘျုးကစၢ်ယွၤလၢအဝဲဒၣ် ယဒိးန့ၢ်ဘၣ်တၢ်ခွဲးတၢ်ယာ်အဝဲအံၤ လၢသရၣ် Sunday အဝဲဒၣ် ကိးယၤလၢ Sunday ဟါလီၤခီန့ၣ်လၢယကဘၣ် အဝဲဟ့ၣ်တၢ်ကစီၣ်နီၤ. အဃိန့ၣ် ယစံးဘျုးဘၣ် ကစၢ်ယွၤဒိၣ်မး ဒီးယစံးဘျုးဘၣ်စ့ၢ်ကီးသရၣ် Sunday လၢအဟ့ၣ်ယၤတၢ်ခွဲးတၢ်ယာ်ဝဲအံၤန့ၣ် မ့ၢ်ဝဲဒၣ် တၢ်ပတဲလဲၣ် လါ December လၢပခီပှၤလၢ် ကစၢ်ယ့ၣ်ၡူးခရံာ်အတၢ်အိၣ်ဖျဲၣ်ဆၢက့ၤအလီၢ်န့ၣ် မ့ၢ်ဝဲဒၣ် တၢ်လၢ ယဒိးန့ၢ်ဘၣ်တၢ်ဆၢကတီၢ်ခွဲးယာ်ဘၣ်အံၤဒ်အံၤအဃိန့ၣ် မ့ၢ်ဝဲဒၣ်ယဟ့ၣ်တၢ်လၤကပီၤလၢကစၢ်ယွၤန့ၣ်လီၤ. ဒီးပမ့ၢ်ကွၢ်ကဒါက့ၤ လါ December အလါတလါအံၤန့ၣ် မ့ၢ်ဝဲဒၣ် လါတလါလၢအဘၣ်ဆိၣ်ဂ့ၤ လါလၢအသူၣ်ဖှံသးညီ, ဒီးပှၤအါဂၤန့ၣ် သူၣ်ဖှံသးညီ ဒီးသူၣ်ဖှံသးခုဝဲဒီး ပကထံၣ်ဘၣ်စ့ၢ်ကီးလၢ သရိာ်သ့ၣ်တဖၣ်မ့ၢ်ဂ့ၤဒီး လၢဝဲဒၣ်ကျဲသ့ၣ်တဖၣ်မ့ၢ်ဂ့ၤ, ဟံၣ်သ့ၣ်တဖၣ်မ့ၢ်ဂ့ၤန့ၣ် ဘၣ်တၢ်ကယၢကယဲအီၤလၢ တၢ်ကံးတၢ်နၤသ့ၣ်တဖၣ်န့ၣ်လီၤ. အဃိန့ၣ် လၢတၢ်ကစီၣ်အဂီၢ်န့ၣ် ပကဖးဒိကနၣ်သကိးလံာ်စီဆှံခံတီၤနီၤ. တတီၤန့ၣ် ဖးဝဲဒၣ်ဖဲ လံာ်လူၤကၣ်အဆၢဒိၣ် 2 အဆၢဖိ 8 တုၤလၢ 14 နီၤ. လံာ်လူၤကၣ်အဆၢဒိၣ် 2 အဆၢဖိ 8 တုၤလၢ 14. ဒီးလၢကီၢ်ဝဲန့ၣ်အပူၤ ပှၤကွၢ်သိတဖၣ်အိၣ်ဝဲလၢပှၢ်လၢ်ကျါ ဒီးကွၢ်အသိလၢမုၢ်လၢ်လီၤ. ဒီးပကွၢ်, ယွၤအကလူးတဂၤဆၢထၢၣ်လၢအဃၢၤ, ဒီးယွၤအလၤကပီၤပိာ်ထီၣ်ဝဲကရံးအီၤကပြုၢ်ကပြီၤသတးဒီး အသူၣ်ပျံၤအသးဖုးဝဲဒိၣ်မးလီၤ. ဒီးကလူးန့ၣ်စံးဘၣ်အီၤ, မ့ၢ်တၢ်တဂ့ၤအဂ့ၢ်ဒ်အံၤ, ကကွၢ်, ယစံးဘၣ်သုလၢ တၢ်သးခုဖးဒိၣ်အကစီၣ်လၢအကကဲထီၣ်လၢပှၤဂီၢ်မုၢ်ခဲလၢာ်အဂီၢ်လီၤ. အဂ့ၢ်ဒ်အံၤ, တနံၤအံၤ ပှၤလၢအမ့ၢ်ကီၢ်က့ၤတၢ်တဂၤန့ၣ် အိၣ်ဖျဲၣ်ဝဲလၢသုဂီၢ်လၢစီၤဒၤဝံးအဂ့ၢ်ပူၤလံ. အဝဲဒၣ်မ့ၢ်ခရံာ်ကစၢ်န့ၣ်လီၤ. ဒီးအပနီၣ်လၢသုဂီၢ်မ့ၢ်အံၤ, သုကထံၣ်န့ၢ်ဖိသၣ်ဘၣ်ဘိၣ်ဘံဃာ်အသးလၢတၢ်ဒုးညါ, ဒီးအိၣ်မံလီၤလၢဂီၤဖံးအီၣ်တၢ်အလီၢ်လီၤ. ဒီးမူခိၣ်သုးမုၢ်ဂီၢ်မုၢ်အိၣ်ထီၣ်သတူၢ်ကလာ်လၢကလူးတဂၤန့ၣ်အသိး, ဒီးသးဝံၣ်ထီၣ်ယွၤဒီးစံးဝဲဒၣ်, တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. မ်တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ, ဒီးတၢ်ဘၣ်အသးလၢပှၤကညီတက့ၢ်. လံာ်စီဆှံအဝဲတတီၤဒ်န့ၣ် ဖဲမုၢ်ကန့ၣ် ပရူးဝံၤလံနီၤ, ယိၤဟၣ်အဆၢဒိၣ် 3 အဆၢဖိ 16, 17, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. အဂ့ၢ်ဒ်အံၤ, တမ့ၢ်ဘၣ်ယွၤမၢလီၤအဖိခွါဆူဟီၣ်ခိၣ်အံၤ ဒ်သိးအကစံၣ်ညီၣ်ဟီၣ်ခိၣ်ဖိဘၣ်, မ့ၢ်ဒ်သိးဟီၣ်ခိၣ်ဖိကဘၣ်တၢ်အုၣ်က့ၤခီၣ်က့ၤလၢအီၤလီၤ. ပမ့ၢ်ကွၢ်ကဒါက့ၤလၢလါ December အဆၢကတီၢ်န့ၣ်ဒီး ပကထံၣ်ဘၣ်လၢ အဝဲဒၣ် ပှၤကယၢကယဲဝဲဒၣ်တၢ်သ့ၣ်တဖၣ်န့ၣ် အကလုာ်ကလုာ်နီၤ. ပကထံၣ်ဘၣ်လၢသရိာ်မ့ၢ်ဂ့ၤ, လၢဟံၣ်လၢဃီမ့ၢ်ဂ့ၤ, လၢကျဲမ့ၢ်ဂ့ၤန့ၣ် အဝဲတၢ်ဃံတၢ်လၤသ့ၣ်တဖၣ်န့ၣ် မ့ၢ်တၢ်လၢအထံၣ်န့ၢ်သူၣ်ထံၣ်န့ၢ်သူၣ်သးဒိၣ်မးန့ၣ်လီၤ. ယအဲၣ်ဒိးတဲပၠးသုတၢ်လီၤလးလၢအမ့ၢ် မၤသးလၢအပူၤကွံာ်ဝဲဒၣ်အနံၣ် 2000 ဘျဲၣ်အဆၢကတီၢ်န့ၣ်လီၤ. လၢကီၢ်ယူဒၤအဝ့ၢ်ဘ့းသလ့ဃ့ၣ်အပူၤန့ၣ် မုၢ်တနၤန့ၣ် ဖဲလၢတၢ်ဘူၣ်တၢ်ဖုးအဆၢကတီၢ်န့ၣ်လီၤ. ပှၤဖီၣ်သိသ့ၣ်တဖၣ်န့ၣ် အဝဲဆိးသီလၢပှၢ်လၢ်ကျါဒီးအဝဲပှၢ်သိနီၤ, ကတူၢ်ကလာ်န့ၣ် မူခိၣ်ကလူး အဝဲဟဲလီၣ်ဖျါထီၣ်ဘၣ်အသးကပြုၢ်ကပြီၤ, အဝဲကပျံၤတၢ်ဒိၣ်မးနီၤ. ဒီးအဝဲကလူးန့ၣ် စံးဘၣ်အီၤလၢ ပျံၤတၢ်ဒိၣ်န့ၣ် ခဲခဲအံၤန့ၣ် ယဟဲဆှၢန့ၢ်သုလၢတၢ်သးခုအကစီၣ် လၢပှၤအါဂၤန့ၣ်အိၣ်ခိးကွၢ်လၢ်ဝဲနီၤ, ပှၤအါဂၤန့ၣ်အိၣ်ခိးကွၢ်လၢ်တ့ၢ်ဝဲန့ၣ်လီၤ. တနံၤအံၤန့ၣ် ပှၤလၢအအုၣ်က့ၤခီၣ်က့ၤတၢ်တဂၤန့ၣ် အိၣ်ဖျဲၣ်ဝဲလၢသုဂီၢ်လၢစီၤဒၤဝံးအဂီၢ်ပူၤလံ. အဝဲဒၣ်မ့ၢ်ခရံာ်ကစၢ်န့ၣ်လီၤ. ဒီးပနီၣ်လၢသုဂီၢ်မ့ၢ်အံၤနီၤ, သုကထံၣ်န့ၢ်ဖိသၣ်ဘၣ်ဘိၣ်က့ၤတၢ်သးလၢတၢ်ခံးညါ, ဒီးအိၣ်မံလီၤလၢဂီၤဖံးအီၣ်တၢ်အလီၢ်လီၤ. ကလူးန့ၣ်ဟ့ၣ်အီၤတၢ်ကစီၣ်တကးဒံးဘၣ်န့ၣ် အဝဲဟ့ၣ်ဝဲဒၣ် direction နီၤ, တၢ်နဲၣ်ကျဲသ့ၣ်တဖၣ်ဒီး တၢ်လီၢ်တၢ်ကျဲအလီၤတံၢ်လီၤဆဲးလၢ အဝဲသ့ၣ်ကလဲၤဒီးဃုထံၣ်န့ၢ်ဖိသၣ်အဝဲအံၤန့ၣ်လီၤ. ဝံၤလီၢ်ခံန့ၣ်ကလူးန့ၣ် အဝဲစံးထီၣ်ပတြၢၤကစၢ်ယွၤ, ဒီးဆၢဂ့ၤဆၢဝါဘၣ်ဒၣ်ဟီၣ်ခိၣ် ဒီးဆၢဂ့ၤဆၢဝါဝဲဒၣ်ပှၤဖီၣ်သိသ့ၣ်တဖၣ်န့ၣ်လီၤ. ဝံၤအဝဲသ့ၣ်တဖၣ်န့ၣ် က့ၤထီၣ်ကဒါဝဲဒၣ်လၢဆူမူခိၣ်န့ၣ်လီၤ. ဆၢကတီၢ်ဖဲန့ၣ်န့ၣ် တၢ်လၢပှၤဖီၣ်သိသ့ၣ်တဖၣ်န့ၣ် မ့ၢ်အဝဲဒၣ်ဘၣ်တၢ်ကွၢ်တလီၢ်နီၤ, ဘၣ်တၢ်ဆိကမိၣ်ဆံးအီၤ ခီဖျိလၢအဝဲသ့ၣ်တဖၣ်န့ၣ် မ့ၢ်ဒၣ်ပှၤဖှီၣ်ဖိယာ်ဖိတကးဘၣ်န့ၣ် အတၢ်ကူၣ်ဘၣ်ကူၣ်သ့တဖၣ်တအိၣ်စ့ၢ်ကီးဘၣ်. လၢနီၢ်ခိန့ၣ် အဝဲသ့ၣ်တဖၣ်န့ၣ် မ့ၢ်ပှၤဖှီၣ်ဖိယာ်ဖိ, ဒီးပှၤသီၣ်ဒ်သိးပှၤတဂိာ်တသီၣ်ဘၣ်, ပှၤလၢအဝဲဒၣ်အခီပညီတအိၣ်လၢဟီၣ်ခိၣ်အမဲာ်ညါဘၣ်. ပမ့ၢ်ကွၢ်ကဒါက့ၤလၢသူၣ်လၢသးတကပၤန့ၣ်ဒီး အဝဲအိၣ်ဒီးနီၢ်သးတၢ်ထူးတၢ်တီၤ လၢအမ့ၢ်ဝဲဒၣ် တၢ်အဲၣ်တၢ်ကွံ တၢ်ဖုတယာ် ဒီးတၢ်သးကဆှီ ဒီးအတၢ်တူၢ်ဆါအသးလၢအသိဖိသ့ၣ်တဖၣ်အဂီၢ်နီၤ, အဝဲတူၢ်ဆါသးလၢပှၤမုၣ်ပှၤဂၤသ့ၣ်တဖၣ်အဂီၢ်စ့ၢ်ကီးလီၤ. ခီဖျိလၢအအိၣ်ဒီးသးဒ်အံၤအသိးအဃိန့ၣ်ဒီး တၢ်သူၣ်ကဆှၢသးကဆှီဒီး တၢ်သူၣ်လိၣ်သးဘျၢသ့ၣ်တဖၣ်အဃိန့ၣ် ကစၢ်ယွၤဒုးအိၣ်ထီၣ်န့ၢ်အဝဲသ့ၣ်တဖၣ်လၢတၢ်ခွဲးတၢ်ယာ် လီၤဆီဆီတခါလၢ အဝဲကထံၣ်ဘၣ်ဝဲဒၣ် ပှၤအုၣ်က့ၤခီၣ်က့ၤတၢ်အဆိကတၢၢ်န့ၣ်လီၤ. ဘၣ်မနုၤအဃိလၢ ပစံးလၢကစၢ်ယ့ၣ်ၡူးခရံာ်အတၢ်အိၣ်ဖျဲၣ်ထီၣ်အံၤန့ၣ် မ့ၢ်ဝဲဒၣ်တၢ်လီၤလးလဲၣ်နီၤ. ဖဲမုၢ်ဂၤန့ၣ် ပှၤသးဝံၣ်တၢ်န့ၣ် ပနၢ်ဟူဝဲဘၣ်လီၤနီၤ. အဝဲအမိၢ်န့ၣ်မ့ၢ်ဝဲဒၣ်မုၣ်ကနီၤစီဆှံနီၤ. အဝဲဖျါဝဲဒၣ်ဖဲလံာ်ယၡါယၤအဆၢဒိၣ် 2 အဆၢဖိ 14, မၤသးဒ်န့ၣ်ဒီး ယွၤအကစၢ်ဒၣ်ဝဲကဟ့ၣ်လီၤသုလၢတၢ်ပနီၣ်လၢ်လၢ်တမံၤ, ဖိခွါပမုၣ်ကနီၤတဂၤကဒၢထီၣ်ဒီးဆံးစၢ်န့ၢ်အဖိခွါ, ဒီးယုၢ်ဝဲအမံၤလၢအံၤမၤနူၤအ့လးလီၤ. ခံခါတခါန့ၣ် အဝဲအတၢ်အိၣ်ဖျဲၣ်အလီၢ်လၢ်န့ၣ် အဝဲန့ၣ်မ့ၢ်ဝဲဒၣ်မ့ၤၡံယၤလၢပှၤယူဒၤဖိသ့ၣ်တဖၣ်အိၣ်ခိးကွၢ်လၢ်ဝဲယံာ်ဒံးမးလံန့ၣ်လီၤ. ဖျါဝဲဒၣ်ဖဲယၡါယၤအဆၢဒိၣ် 9 အဆၢဖိ 6, အဂ့ၢ်ဒ်အံၤ, ဖိသၣ်တဂၤအိၣ်ဖျဲၣ်လၢပဂီၢ်, တၢ်ဟ့ၣ်လီၤပှၤလၢဖိခွါတဂၤလီၤ. ဒီးတၢ်စံၣ်ညီၣ်ကွီၢ်လၢအဂံၢ်ဘါခိၣ်, ဒီးတၢ်ကပိာ်အမံၤလၢတၢ်လီၤလး, ပှၤကူၣ်လိတဂၤ, တၢ်ဆိၣ်ကစၢ်အစိၤစိၤအကပၤပၤ, တၢ်ကူၣ်တၢ်ဖှီၣ်အပဒိၣ်ဖးဒိၣ်တဂၤလီၤ. ဒီးအတၢ်အိၣ်ဖျဲၣ်သၢခါတခါလၢအကဲဝဲဒၣ်တၢ်လီၤလးန့ၣ် အဝဲအိၣ်ဖျဲၣ်ဝဲဒၣ်လၢဝ့ၢ်ဘ့းသလ့ဃ့ၣ်အပူၤန့ၣ်လီၤ. မံကၤအဆၢဒိၣ် 5 အဆၢဖိ 2, ဒီးနဒၣ်ဘ့းသလ့ဃ့ၣ်အ့ဖရၤသးဧၢ, နဆံးလၢယူဒၤအကထိတဖၣ်အကျါဘၣ်ဆၣ်ဒီး, ပှၤကဟဲထီၣ်လၢနပူၤဆူယအိၣ်, လၢအကကဲထီၣ်ပှၤပၢတၢ်လၢအံၣ်စရ့လးအဖီခိၣ်လီၤ. ပှၤတဂၤန့ၣ်ဟဲဝဲလၢပျဲၢ်နံၤနံၤလၢမုၢ်နံၤလၢတၢ်လီၤတူာ်လီၤယိာ်န့ၣ်လီၤ. တၢ်လီၤလးသ့ၣ်တဖၣ်အံၤန့ၣ်ဒီး တၢ်လီၤလးအိၣ်ဝဲဒၣ်အါမး, သနာ်က့န့ၣ် ပပာ်ဖျါထီၣ်သၢခါ, တၢ်လီၤလးသ့ၣ်တဖၣ်အံၤန့ၣ် ဒုးအိၣ်ထီၣ်ဝဲဒၣ်ခရံာ်အိၣ်ဖျဲၣ်အခီပညီနီၢ်နီၢ်လီၤ. ဒီးပမၤလၤကပီၤဝဲဒၣ် မုၢ်နံၤဝဲန့ၣ်တုၤလၢမုၢ်မဆါတနံၤန့ၣ်လီၤ. အဃိန့ၣ် တၢ်ဂ့ၢ်လၢပကမၤလိသကိးနီၤ, ပကဟ့ၣ်ခီဟ့ၣ်နီၤလီၤသကိးပသးန့ၣ် ခရံာ်အိၣ်ဖျဲၣ်အခီပညီန့ၣ်မ့ၢ်မနုၤလဲၣ်နီၤ, ခရံာ်အိၣ်ဖျဲၣ်အခီပညီန့ၣ်မ့ၢ်မနုၤလဲၣ်နီၤ. တၢ်တၢတထံၣ်န့ၣ်မ့ၢ်ဝဲဒၣ် ယွၤဟ့ၣ်ပှၤတၢ်ခွဲးတၢ်ယာ်လၢပတၢ်ကမၣ်န့ၣ်ဘၣ်တၢ်ပျၢ်ကွံာ်အီၤ. ကစၢ်ယွၤန့ၣ်ဟ့ၣ်ပှၤတၢ်ခွဲးတၢ်ယာ်လၢပတၢ်ကမၣ်န့ၣ်ဘၣ်တၢ်ပျၢ်ကွံာ်အီၤနီၤ. ပှၤအါဂၤကစံးဝဲဒၣ်လၢ နမ့ၢ်တဘၣ်သးနကစၢ်ဘၣ်န့ၣ်ဒီး နကဘၣ်သးပှၤဂုၤဂၤသ့ၣ်တဖၣ်န့ၣ် တမ့ၢ်တၢ်လၢအညီဘၣ်နီၤ. တၢ်ဝဲအံၤန့ၣ်မ့ၢ်ဝဲဒၣ်တၢ်မ့ၢ်တၢ်တီနီၤ. အခီပညီန့ၣ် တၢ်ကူတၢ်ဖိးမ့ၢ်တအိၣ်လၢနပူၤဘၣ်န့ၣ်ဒီး နကအိၣ်ကူအိၣ်ဖိးဒီးပှၤဂုၤပှၤဂၤသ့ၣ်တဖၣ်န့ၣ် တမ့ၢ်တၢ်လၢအညီဘၣ်. ပမ့ၢ်တိၢ်ဃိဖိဒီးကစၢ်ယွၤဘၣ်န့ၣ်နီၤ ပထံၣ်ဘၣ်တၢ်ဃူတၢ်ဖိးလၢပကစးဒၣ်ဝဲတသ့ဘၣ်. ပတၢ်ဒဲးဘးန့ၣ် မ့ၢ်တပျၢ်ဘၣ်န့ၣ်နီၤ ပအိၣ်ဃူအိၣ်ဖိးဒီးကစၢ်ယွၤတသ့ဘၣ်နီၤ. ကစၢ်ယွၤန့ၣ်ဟ့ၣ်လီၤပှၤတၢ်သိၣ်တၢ်သီအကျဲသ့ၣ်တဖၣ်လၢပကအိၣ်မူအဂီၢ်နီၤ. အဝဲအဲၣ်ဒိးလၢပကအိၣ်ဒီးတၢ်ဃူတၢ်ဖိးနီၢ်နီၢ်, ဒီးတၢ်ဃူတၢ်ဖိးအံၤန့ၣ် ပကြၢးဃုတၢ်ပျၢ်တၢ်ကမၣ်ခီဖျိလၢကစၢ်ယ့ၣ်ၡူးခရံာ်အကိာ်န့ၣ်လီၤ. ပကြၢးအိၣ်မူဒ်ကစၢ်ယွၤအတၢ်သိၣ်တၢ်သီအိၣ်ဝဲအသိးဒီး တၢ်သိၣ်တၢ်သီအံၤန့ၣ် ပထံၣ်န့ၢ်အီၤသ့ဝဲဒၣ်ထဲလၢလံာ်စီဆှံအပူၤန့ၣ်လီၤ. ဖဲပပာ်တ့ၢ်ဝဲဒၣ်ကစၢ်ယွၤအတၢ်သိၣ်တၢ်သီဒီးပဃုထၢဝဲဒၣ် ဟီၣ်ခိၣ်အတၢ်မုာ်တၢ်ပၢၤတစိၢ်တလီၢ်အခါန့ၣ် ပတၢ်အိၣ်မူ ကဲထီၣ်က့ၤဝဲဒၣ်တၢ်ကိၢ်တၢ်ဂီၤ တၢ်ဆီတနံၤ ဒီးတၢ်ကွၢ်ဆၢၣ်မဲာ်တဖၣ်နီၤ လၢကမၤနၢၤပှၤအဂီၢ်န့ၣ် မ့ၢ်ဝဲဒၣ်တၢ်ညီကဒၣ်န့ၣ်လီၤ. ခီဖျိလၢပဃုထၢကိးဝဲဒၣ်ဟီၣ်ခိၣ်အကျဲဒီး တၢ်မုာ်တၢ်ပၢၤတဖၣ်အဃိန့ၣ်နီၤ တၢ်လၢအကဟ့ၣ်က့ၤပှၤတၢ်အစၢန့ၣ် မ့ၢ်ဝဲဒၣ်တၢ်သးဘၣ်တံာ်တာ်, တၢ်သူၣ်ဟးဂီၤသးဟးဂီၤ, တၢ်သီၣ်ဘုလီၤတီၤသ့ၣ်တဖၣ်န့ၣ်လီၤ. တၢ်အံၤန့ၣ်မ့ၢ်ဝဲဒၣ်လၢပဃုထၢကိးဝဲဒၣ်ကျဲလၢအကမၣ်အဃိန့ၣ်လီၤ. လၢတၢ်န့ၣ်အဃိန့ၣ် ကစၢ်ယွၤန့ၣ်အသးအိၣ်လၢ အကဟ့ၣ်ပှၤဝဲဒၣ် အကဟ့ၣ်လီၤပှၤဝဲတၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်ဟံးန့ၢ်ဝဲဒၣ်တသ့ဘၣ်. ဟီၣ်ခိၣ်ဟံးန့ၢ်ဝဲတသ့ဘၣ်, ဟီၣ်ခိၣ်ဟံးန့ၢ်စ့ၢ်ကီးဝဲတန့ၢ်ဘၣ်စ့ၢ်ကီးနီၤ. တၢ်ဟ့ၣ်ဝဲအံၤန့ၣ်မ့ၢ်ဝဲဒၣ် တၢ်ပျၢ်တၢ်ကမၣ်ဒီးတၢ်အုၣ်က့ၤခီၣ်က့ၤလၢပဝဲတဂၤဒီးတဂၤစုာ်စုာ်အဂီၢ်န့ၣ်လီၤ. တၢ်ဟ့ၣ်ဝဲအံၤန့ၣ် မ့ၢ်ဝဲဒၣ်တၢ်တူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ် ဒီးကွဲမုာ်အီၤလၢပတၢ်အိၣ်မူပူၤလၢအကကဲထီၣ်ဝဲဒၣ်စီၤပၤလၢပဂီၢ်န့ၣ်လီၤ. ကစၢ်ယွၤန့ၣ်တမၢဆူၣ်ပှၤဘၣ်နီၤ, အဝဲန့ၣ်ဟ့ၣ်ပှၤဝဲ, အဝဲန့ၣ်ဟ့ၣ်ပှၤတၢ်ဃုထၢနီၤ, ပမ့ၢ်တူၢ်လိာ်အီၤန့ၣ် တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ်ကဘၣ်ပှၤန့ၣ်လီၤ. ဒီးဝံယၡါယၤအဆၢဒိၣ် 44 အဆၢဖိ 2 န့ၣ်, ယတြူာ်ကွံာ်လံနတၢ်ကမၣ်ဒ်တၢ်အၢအသိး, ဒီးနတၢ်ဒဲးဘးဒ်တၢ်အၢအသိးန့ၣ်လံ. ဟဲက့ၤကဒါက့ၤဆူယအိၣ်တက့ၢ်. အဂ့ၢ်ဒ်အံၤ, ယပှ့ၤက့ၤလံနၤလံ. ခရံာ်အိၣ်ဖျဲၣ်အခီပညီခံမံၤတမံၤန့ၣ်မ့ၢ်ဝဲဒၣ် ကစၢ်ယွၤဟ့ၣ်ပှၤတၢ်မၤစၢၤအဃိ ပလဲၤခီဖျိက့ၤနံၤမုာ်သ့ဝဲ. ကစၢ်ယွၤဟ့ၣ်ပှၤတၢ်မၤစၢၤအဃိန့ၣ် ပလဲၤခီဖျိက့ၤနံၤမုာ်သ့ဝဲလီၤ. ဖဲလၢကစၢ်ယ့ၣ်ၡူးခရံာ်အိၣ်ဖျဲၣ်ဒီးအမုၢ်တနၤန့ၣ်နီၤ, ပှၤကွၢ်သိသ့ၣ်တဖၣ်န့ၣ် ဆ့ၣ်နီၤဝဲဒၣ်လၢကစၢၢ်ကပာ်လိာ်ဒီး အဝဲကွၢ်ထွဲဝဲဒၣ်အသိဖိသ့ၣ်တဖၣ်, အဝဲသ့ၣ်အတၢ်အိၣ်မူန့ၣ် မ့ၢ်ဒၣ်လၢအကီခဲဒိၣ်မးဒီး အဝဲသ့ၣ်တဖၣ်န့ၣ် ဒ်ပတဲတ့ၢ်အသိးဒီး ဘၣ်တၢ်ဆိကမိၣ်ဆံးအီၤဒီး ဘၣ်တၢ်ကွၢ်တလီၤအီၤလၢပှၤဂုၤဂၤသ့ၣ်တဖၣ်နီၤ. အဝဲဒၣ်န့ၣ် ဘၣ်အိၣ်ဝဲဒၣ်လၢအသိဖိသ့ၣ်တဖၣ်အကျါ, ဒီးအဝဲတၢ်လၢသိန့ၣ်န့ၣ် အနၢတမုာ်နၢတယုၢ်ဘၣ်နီၤ. အဃိန့ၣ်န့ၣ် အဝဲသ့ၣ်တဖၣ်န့ၣ် ခီဖျိလၢတၢ်ဒ်အဃိန့ၣ် အဝဲန့ၣ် ဘၣ်အိၣ်ဒၣ်လၢသိအကျါဒီး အိၣ်ဝဲဒၣ်လၢပှၤလၢ်ကျါဒီး လၢတၢ်ဂိၢ်တၢ်ခုၣ်အကျါနီၤ, အဘၣ်တူၢ်ဆါအသးလၢအသိဖိသ့ၣ်တဖၣ်အဂီၢ် ဒ်သိးအသိဖိသ့ၣ်တဖၣ်န့ၣ် ကပူၤဖျဲးဒီးတၢ်ကိၢ်တၢ်ဂီၤဒီးတၢ်တၢတနါဒီးတၢ်မၤဟးဂီၤအီၤသ့ၣ်တဖၣ်န့ၣ်လီၤ. အဝဲသ့ၣ်တဖၣ်အတၢ်အိၣ်မူန့ၣ် ပာ်ဖျါထီၣ်ဝဲဒၣ်လၢတၢ်မုၢ်လၢ်တအိၣ်ဘၣ်နီၤ. မုၢ်တနၤဖဲလၢပှၤကွၢ်သိသ့ၣ်တဖၣ်န့ၣ် ကွၢ်အသိလၢ အဝဲသ့ၣ်ကွၢ်ဝဲဒၣ်အသိလၢပှၤလၢ်ကျါလၢတၢ်ဂိၢ်တၢ်ခုၣ်ဒိၣ်ဒိၣ်ကလဲာ်အဆၢကတီၢ်န့ၣ်လီၤ. တၢ်လီၤလးမၤအသးလၢကစၢ်ယွၤဆှၢလီၤဝဲဒၣ်အကလုၢ်ကထါလၢ စံးဟဲဆှၢနၤလၢတၢ်သးခုအကစီၣ်လၢအစံးဘၣ်နီၤ, ဒံးဘၣ်တဂ့ၤ, အဂ့ၢ်ဒ်အံၤ, အဂ့ၢ်ဒ်အံၤ, ဖိခွါအံၤစံးဘၣ်သုလၢတၢ်သးခုဖးဒိၣ်အကစီၣ်လၢအကကဲထီၣ်လၢပှၤဂီၢ်မုၢ်ခဲလၢာ်လီၤ. အဂ့ၢ်ဒ်အံၤ, တနံၤအံၤ ပှၤလၢအအုၣ်က့ၤခီၣ်က့ၤတၢ်တဂၤန့ၣ် အိၣ်ဖျဲၣ်ဝဲလၢသုဂီၢ်လၢစီၤဒၤဝံးအမိၢ်ပူၤလံ. အဝဲဒၣ်မ့ၢ်ခရံာ်ကစၢ်န့ၣ်လီၤ. ဒီးပနီၣ်လၢသုဂီၢ်မ့ၢ်အံၤ, သုကထံၣ်န့ၢ်ဖိသၣ်ဘၣ်ဘိးဘံဃာ်အသးလၢတၢ်ကံးညာ် ဒီးအိၣ်မူထီၣ်လၢဂီၤဖံးအီၣ်တၢ်အလီၢ်လီၤ. ဒီးမူခိၣ်အသုးမုၢ်ဂီၢ်မုၢ်အိၣ်ထီၣ်ကတူၢ်ကလာ်လၢကလူးတဂၤန့ၣ်အသိးဒီး သးဝံၣ်ထီၣ်ယွၤဒီးစံးဝဲဒၣ်, တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. မ်တၢ်မုာ်အိၣ်ထီၣ်လၢဟီၣ်ခိၣ်ချၢ, ဒီးတၢ်ဘၣ်သးလၢပှၤကညီတက့ၢ်. ဖဲလၢပှၤကွၢ်သိသ့ၣ်တဖၣ်န့ၣ် နၢ်ဟူဝဲဒၣ် တၢ်သးခုကစီၣ်ဝံၤအလီၢ်ခံန့ၣ် အတၢ်အိၣ်မူန့ၣ် ဆီတလဲဝဲတဘျီဃီလီၤနီၤ. တၢ်လၢပှၤကွၢ်သိသ့ၣ်တဖၣ်နၢ်ဟူတ့ၢ်ဝဲလၢအပူၤကွံာ်န့ၣ် ကဲထီၣ်ဝဲဒၣ်တၢ်နီၢ်ကီၢ်, ဒီးတၢ်နီၢ်ကီၢ်လၢအဝဲသ့ၣ်တဖၣ်အဂီၢ်ဒီး ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ်န့ၣ် မၤပူၤဖျဲးကွံာ်ဝဲဒၣ်ပှၤကွၢ်သိသ့ၣ်တဖၣ်အံၤန့ၣ်လီၤ. ကစၢ်ယွၤန့ၣ် ဟဲစိာ်ဝဲဒၣ်တၢ်ဃူတၢ်ဖိးအမ့ၢ်အတီ, ဒီးမ့ၢ်ဝဲဒၣ်တၢ်လၢအဘၣ်ဝဲဒၣ်ပှၤကညီအသးန့ၣ်လီၤ. ပှၤကွၢ်သိသ့ၣ်တဖၣ်အံၤန့ၣ် အိၣ်ဒီးတၢ်တမံၤလၢ ကဟံးဃာ်ဝဲဒီးကမၤစၢၤအီၤလၢအတၢ်လဲၤခီဖျိ တၢ်အိၣ်မူခါဆူညါန့ၣ်လီၤ. တၢ်ဟ့ၣ်တမံၤဃီလၢ ပှၤကွၢ်သိသ့ၣ်တဖၣ်အံၤဒိးန့ၢ်ဘၣ်ဝဲအံၤန့ၣ် ပဝဲကိးဒံနီၢ်ဂၤဒဲးစ့ၢ်ကီးန့ၣ် ပဒိးန့ၢ်ဘၣ်စ့ၢ်ကီးလၢမုၢ်မဆါတနံၤအံၤန့ၣ်လီၤ. ကစၢ်ယွၤမ့ၢ်တၢ်နီၢ်နီၢ်လၢပဝဲတဂၤဒီးတဂၤအဂီၢ်န့ၣ် ဒ်အမ့ၢ်ဝဲဒၣ် တၢ်အမ့ၢ်တ့ၢ်ဝဲဒၣ် တၢ်လၢပှၤကွၢ်သိသ့ၣ်တဖၣ်အဂီၢ်န့ၣ်လီၤ. ပှၤကွၢ်သိသ့ၣ်တဖၣ်န့ၣ် ပတဲလၢအပူၤကွံာ်န့ၣ် အဝဲသ့ၣ်တဖၣ်န့ၣ် အသကိးတအိၣ်ဘၣ်ဒီး ဘၣ်သ့ၣ်သ့ၣ်န့ၣ် အကအိၣ်သယုၢ်လီၤ. ဘၣ်ဆၣ်သနာ်က့န့ၣ် ဖဲလၢအဝဲန့ၢ်ဘၣ်ဝဲဒၣ်တၢ်သးခုကစီၣ်ဝံၤလီၢ်ခံန့ၣ် အဝဲတၢ်လဲၤခီဖျိသ့ၣ်တဖၣ်အံၤန့ၣ် လဲၤခီဖျိဝဲန့ၣ်လီၤ. ခီဖျိလၢကစၢ်ယ့ၣ်ၡူးခရံာ်မၤစၢၤအဃိန့ၣ်လီၤ. ပမ့ၢ်ကွၢ်ကဒါက့ၤနီၤ ဒ်န့ၣ်အသိးနီၤ ပှၤမၤကူးဖိသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ် အတၢ်ကူၣ်ဘၣ်ကူၣ်သ့အိၣ်နီၤ အိၣ်ဒီးတၢ်စိတၢ်ကမီၤဒိၣ်ဒိၣ်ထီထီသ့ၣ်တဖၣ် ဘၣ်ဆၣ်သနာ်က့န့ၣ် တၢ်လီၢ်တၢ်လၤသ့ၣ်တဖၣ်အံၤန့ၣ် ဟ့ၣ်အီၤတၢ်သူၣ်မံသးမုာ်တသ့န့ၣ်တက့ၢ်ဘၣ်နီၤ. လၢနီၢ်ခိတၢ်အိၣ်ဖျါန့ၣ် အဝဲဒၣ်မ့ၢ်လၢမ့ၢ်ပှဲၤဘၣ်ဆၣ်သနာ်က့န့ၣ် အသးပူၤတခီန့ၣ် အပှဲၤဝဲဒီးတၢ်သူၣ်တမံသးတမုာ်ဒီးတၢ်လီၤဟိသ့ၣ်တဖၣ်န့ၣ်လီၤ. ဒ်အဝဲသ့ၣ်မ့ၢ်ပှၤသ့ၣ်တဖၣ်လၢအကူၣ်ဘၣ်ကူၣ်သ့ဒီး အဝဲထိၣ်ဒွးဝဲဒၣ်ဒီးသ့ၣ်ညါဝဲဒၣ်လၢ စီၤပၤအသီတဂၤအံၤန့ၣ် ကအိၣ်ဖျဲၣ်ထီၣ်ဒီး အဝဲသ့ၣ်န့ၣ်ပာ်လီၤအသးလၢကဃုထံၣ်န့ၢ်ဝဲဒၣ်စီၤပၤအသီတဂၤအံၤန့ၣ်လီၤ. အဝဲသ့ၣ်န့ၣ်ပိာ်ထီၣ်ဝဲဒၣ်ဆးတဖျၢၣ်အခံဒီးဆးဝဲအံၤန့ၣ် ဆှၢအဝဲသ့ၣ်တဖၣ်အံၤဆူကစၢ်ယ့ၣ်ၡူးခရံာ်အအိၣ် တုၤလၢအတုၤန့ၣ်လီၤ. မုၢ်မဆါတနံၤအံၤန့ၣ် ပအိၣ်ဒီးပှၤဒ်ပှၤမၤကူးသ့ၣ်တဖၣ်အသိးန့ၣ် ကအိၣ်ဝဲဒၣ်အါမးန့ၣ်လီၤ. ထီဘိန့ၣ် ပနၢ်ဟူဘၣ်လၢ ပှၤထူးပှၤတီၤသ့ၣ်တဖၣ်နီၤ ပှၤမံၤဟူသၣ်ဖျါဒီးပှၤအိၣ်ဒီးပှၤတၢ်စိတၢ်ကမီၤသ့ၣ်တဖၣ် သူဝဲဒၣ်တၢ်မူၤတၢ်ဘှီးကသံၣ်ကသီဒီး တၢ်မၤကမၣ်မုၣ်ကမၣ်ခွါသ့ၣ်တဖၣ်နီၤ မၤသံလီၤအသးန့ၣ်အိၣ်ဝဲဒၣ်အါမးန့ၣ်လီၤ. ပှၤသ့ၣ်တဖၣ်အံၤန့ၣ် ခီဖျိလၢသးအတၢ်လီၤဟိဒ်ပှၤမၤ, ပှၤသ့ၣ်တဖၣ်အံၤန့ၣ် အိၣ်ဒီးသးအတၢ်လီၤဟိ ဒ်ပှၤမၤကူးသ့ၣ်တဖၣ်အသိးနီၤ တချုးလၢအထံၣ်ဘၣ် ကစၢ်ယ့ၣ်ၡူးခရံာ်အဆးဒံးဘၣ်န့ၣ်လီၤ. ပဝဲသ့ၣ်တဖၣ်န့ၣ် ပကဲဒိၣ်မ့ၢ်ဂ့ၤ, ပကဲပှၤဖှီၣ်ဖိယာ်ဖိမ့ၢ်ဂ့ၤ, ပအိၣ်ဒီးပစိပကမီၤမ့ၢ်ဂ့ၤ, ပအိၣ်ပဂံၢ်စၢ်ဘါစၢ်မ့ၢ်ဂ့ၤန့ၣ် ပလိၣ်ဘၣ်ကစၢ်ယ့ၣ်ၡူးခရံာ်အတၢ်မၤစၢၤခဲလၢာ်လီၤ. ကစၢ်ယွၤအၢၣ်လီၤဝဲဒၣ်လၢ ဖဲလၢကစၢ်ယ့ၣ်ၡူးခရံာ်ဟဲနုာ်လၢပသးပူၤန့ၣ် ပကဒိးန့ၢ်ဘၣ်အတၢ်မၤစၢၤနီၤ, ဒီးဖဲပန့ၢ်ဘၣ်တၢ်မၤစၢၤအံၤန့ၣ်နီၤ တၢ်လၢပပလၢၢ်ဘၣ်န့ၣ်အိၣ်ဝဲဒၣ်ခံမံၤနီၤ, တၢ်တၢတမံၤနီၤ, ပသ့ၣ်ညါလၢပတၢ်ကီတၢ်ခဲလၢအပူၤကွံာ်သ့ၣ်တဖၣ်န့ၣ်, တၢ်ကီတၢ်ခဲလၢအပူၤကွံာ်သ့ၣ်တဖၣ်န့ၣ် မၤတံာ်တာ်ပှၤတသ့လၢၤဘၣ်နီၤ. တၢ်ခံမံၤထံၣ်တထံၣ်လၢပဒိးန့ၢ်ဘၣ်န့ၣ် ပအိၣ်ဒီးတၢ်သးအိၣ်မၤစၢၤဝဲဒၣ် ပှၤလၢအဘၣ်လဲၤခီဖျိတၢ်သ့ၣ်တဖၣ်နီၤ, ပစးထီၣ်အဲၣ်ဝဲဒၣ်ပှၤဂုၤပှၤဂၤသ့ၣ်တဖၣ်သ့, ဒီးပအိၣ်ဒီးတၢ်သူၣ်ကညီၤသးကညီၤအဝဲသ့ၣ်, ဒီးပမၤစၢၤအဝဲသ့ၣ်တဖၣ်သ့န့ၣ်လီၤ. လံာ် 1 ယိၤဟၣ်အဆၢဒိၣ် 4 အဆၢဖိ 11, 12 န့ၣ် စံးဘၣ်ပှၤ ပှၤတထံၣ်ဘၣ်ယွၤနီတခီနီတဂၤဘၣ်. ပမ့ၢ်အဲၣ်လိာ်ကွံလိာ်ပသးဒီး ယွၤအိၣ်ဝဲဆိးဝဲလၢပပူၤ, ဒီးအတၢ်အဲၣ်တၢ်ကွံလၢထီၣ်ပှဲၤထီၣ်လၢပပူၤလီၤ. လၢတၢ်အံၤအဃိ ပသ့ၣ်ညါလၢပအိၣ်ပဆိးလၢအပူၤ, ဒီးအဝဲဒၣ်န့ၣ်အိၣ်လၢပပူၤန့ၣ်, အဂ့ၢ်ဒ်အံၤ, ဟ့ၣ်လီၤပှၤလၢအသးနံၣ်လံ, ဒီးပထံၣ်လံဒီးပအုၣ်ပသးလၢပၢ်မၢလီၤအဖိခွါလၢတၢ်အုၣ်က့ၤခီၣ်က့ၤအဂီၢ်လံ. တၢ်သၢမံၤတမံၤနီၤ, ကျိချံအခီပညီသၢမံၤတမံၤန့ၣ်မ့ၢ်ဝဲဒၣ် ကစၢ်ယွၤဟ့ၣ်ပှၤတၢ်မုၢ်လၢ်လၢပတၢ်အိၣ်မူခါဆူညါ, ကစၢ်ယွၤဟ့ၣ်ပှၤလၢ, ကစၢ်ယွၤဟ့ၣ်လီၤပှၤလၢတၢ်မုၢ်လၢ်လၢပတၢ်အိၣ်မူခါဆူညါ, ကစၢ်ယွၤဟ့ၣ်လီၤပှၤအဖိခွါကစၢ်ယ့ၣ်ၡူးခရံာ်န့ၣ် အဝဲအိးထီၣ်ဝဲဒၣ် မူခိၣ်အပဲတြီလၢပဂီၢ်နီၤ, ဟ့ၣ်ပှၤတၢ်မုၢ်လၢ်နီၢ်နီၢ်လၢပသးသမူ တၢ်လၢတၢ်ပှဲၤခါဆူညါအဂီၢ်န့ၣ်လီၤ. တၢ်မနုၤလၢအဆှၢပှၤကွၢ်သိသ့ၣ်တဖၣ်လၢအကလဲၤတၢ်ဆူညါန့ၣ်လဲၣ်, မ့ၢ်ဝဲဒၣ်တၢ်မုၢ်လၢ်န့ၣ်လီၤ. ကစၢ်ယွၤအၢၣ်လီၤလၢကဆှၢလီၤဝဲဒၣ်မ့ၣ်ၡံအၤလၢအဝဲသ့ၣ်တဖၣ်အဂီၢ်, ဒီးအဝဲသ့ၣ်တဖၣ်န့ၣ်သ့ၣ်ညါဝဲလၢ ဖဲလၢမ့ၣ်ၡံအၤဟဲန့ၣ်နီၤ တၢ်ကဘၣ်လီၤဘၣ်စးက့ၤဝဲန့ၣ်လီၤ. တၢ်မုၢ်လၢ်အဝဲအံၤန့ၣ် အိၣ်လၢပှၤအံၣ်စရ့လးဖိကိးဒံနီၢ်ဂၤဒဲးအသူၣ်ကံၢ်သးလဲန့ၣ်လီၤ. ဒီးတၢ်မုၢ်လၢ်လၢအဆှၢဝဲဒၣ်ပှၤမၤကူးသ့ၣ်တဖၣ်လၢကလဲၤတၢ်ခါဆူညါန့ၣ်လဲၣ်, မ့ၢ်စ့ၢ်ကီးတၢ်မုၢ်လၢ် ကိးမုၢ်နံၤဒဲး, ကိးမုၢ်နံၤဒဲးန့ၣ် အဝဲသ့ၣ်တဖၣ်န့ၣ် ဟးထီၣ်လၢတၢ်ချၢဒီး အဝဲသ့ၣ်ဃုဝဲဒၣ်တၢ်လၢမူကပိာ်လိၤ လၢအမ့ၢ်ဝဲဒၣ်တၢ်အၢၣ်လီၤအီလီၤအဆးန့ၣ်လီၤ. ဖဲအထံၣ်န့ၢ်ဆးတဖျၢၣ်အံၤန့ၣ် အဝဲသ့ၣ်တဖၣ်န့ၣ် ပာ်လီၤအသးဂုာ်ဂုာ်ကျၢၤကျၢၤလၢ အဝဲကပိာ်ဝဲဒၣ်ဆးအတၢ်ဆှၢအီၤန့ၣ်လီၤ. မ့ၢ်လၢအဝဲအံၤန့ၣ် မ့ၢ်စ့ၢ်ကီးတၢ်ပနီၣ်တခါလၢအဟဲလၢကစၢ်ယွၤအအိၣ်, ဒီးမ့ၢ်ဝဲဒၣ်တၢ်အၢၣ်လီၤအစီၤပၤအတၢ်အိၣ်ဖျဲၣ်ထီၣ်န့ၣ်လီၤ. အဃိန့ၣ် တၢ်မုၢ်လၢ်အဝဲအံၤန့ၣ် တုၤလဲၣ်အတၢ်အိၣ်မူခါဆူညါန့ၣ်လီၤ. ပဝဲကိးဒံနီၢ်ဂၤဒဲးစ့ၢ်ကီးနီၤ ပအိၣ်ဒီးပတၢ်ကီတၢ်ခဲတဂၤဒီးတဂၤစုာ်စုာ်, ပတၢ်ကီတၢ်ခဲသ့ၣ်တဖၣ်န့ၣ် အလီၤဆီလိာ်အသးနီၤ. ပကအိၣ်ဒီးတၢ်ကီတၢ်ခဲလၢပတၢ်ဖံးတၢ်မၤအပူၤမ့ၢ်ဂ့ၤနီၤ, ပကအိၣ်ဒီးတၢ်ကီတၢ်ခဲလၢ ပဒီမါဝၤတၢ်ဘၣ်ထွဲလိာ်သး လၢဟံၣ်ဖိဃီဖိတၢ်ဘၣ်ထွဲလိာ်သးမ့ၢ်ဂ့ၤနီၤ, လၢကျိၣ်စ့တၢ် လၢဟံၣ်ဃီတၢ်လိၣ်ဘၣ်လၢအမ့ၢ်ကျိၣ်စ့သ့ၣ်တဖၣ်စ့ၢ်ကီးနီၤ, ဒီးတၢ်အဂုၤအဂၤသ့ၣ်တဖၣ်န့ၣ် ပမ့ၢ်ယၢၤထီၣ်န့ၣ် အိၣ်ဝဲဒၣ်အါမး, တၢ်လၢအကဆှၢပှၤလၢပကလဲၤတၢ်ဆူညါန့ၣ်မ့ၢ်မနုၤလဲၣ်နီၤ, မ့ၢ်ဝဲဒၣ်တၢ်မုၢ်လၢ်စ့ၢ်ကီးန့ၣ်လီၤ. ပအိၣ်ဒီးတၢ်မုၢ်လၢ်လၢတၢ်အိၣ်သးသ့ၣ်တဖၣ်န့ၣ် ကဂ့ၤထီၣ်ဒီး ပဟံၣ်ဖိဃီဖိတၢ်အိၣ်မူသ့ၣ်တဖၣ်ကလဲၤအသးဘျ့ဘျ့ဆှီဆှီဒီး ပကမၤန့ၢ်ကျိၣ်စ့လၢအဂ့ၤနီၤ, ဒီးပတၢ်မုၢ်လၢ်န့ၣ် တဂၤဒီးတဂၤန့ၣ် အိၣ်ဝဲဒၣ်အါမးန့ၣ်လီၤ. ကစၢ်ယ့ၣ်ၡူးခရံာ်အတၢ်ဟဲအိၣ်ဖျဲၣ်ထီၣ်အံၤန့ၣ် ကစၢ်ယွၤဟဲစိာ်န့ၢ်ပှၤတၢ်မုၢ်လၢ်န့ၣ်လီၤ. တၢ်ကွၢ်ဆၢၣ်မဲာ်ဒီးတၢ်လၢအတၤတၢ်ဒီးပဝဲသ့ၣ်တဖၣ်န့ၣ်ဒီး တဂၤဒီးတဂၤစုာ်စုာ်န့ၣ် အတဒ်သိးလိာ်သးဘၣ်. တဂၤဒီးတဂၤစုာ်စုာ်န့ၣ် ပတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် အလီၤဆီလိာ်သး. ဘၣ်သ့ၣ်သ့ၣ်န့ၣ်ဒီး ပကကွၢ်ဆၢၣ်မဲာ်ဝဲဒၣ်တၢ်ဆူးတၢ်ဆါလၢနီၢ်ခိသ့ၣ်တဖၣ် ကအိၣ်ဝဲဒၣ်ဒီး တၢ်ဆူးတၢ်ဆါလၢနီၢ်သးသ့ၣ်တဖၣ်န့ၣ် ကအိၣ်ဝဲဒၣ်ဒီး တၢ်ဆူးတၢ်ဆါဒီး ပှၤတနီၤနီၤန့ၣ် ကအိၣ်သယုၢ်သညိ ခီဖျိလၢအကံၢ်အသိးတအိၣ်ဘၣ်အဃိန့ၣ်ဒီး ဒီးတၢ်အဂုၤအဂၤသ့ၣ်တဖၣ်စ့ၢ်ကီးကအိၣ်ဝဲဒၣ်အါမး. ဘၣ်ဆၣ်န့ၣ် ကအိၣ်စ့ၢ်ကီးဒီး တၢ်လၢအဆှၢပှၤလၢပကလဲၤတၢ်ခါဆူညါတမံၤစ့ၢ်ကီးလီၤ. မုၢ်တနံၤန့ၣ် မူခိၣ်ကအိၣ်ထီၣ်အသးဒီး ကစၢ်ယွၤန့ၣ် ကမၤလၢပှဲၤအတၢ်အၢၣ်လီၤအီလီၤဒီးပှၤဒီး ပကန့ၢ်ဘၣ်သး မူခိၣ်အဘီအမုၢ် အတၢ်မုာ်တၢ်ခုၣ်ဒီးကစၢ်ယ့ၣ်ၡူးခရံာ်န့ၣ်လီၤ. ဖဲဝံယံးရမံယၤအဆၢဒိၣ် 29 အဆၢဖိ 11, အဂ့ၢ်ဒ်အံၤ, ယသ့ၣ်ညါတၢ်ကူၣ်လၢယကူၣ်ထီၣ်လၢသုဂီၢ်, ယွၤစံးဝဲဒၣ်, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး, ဘၣ်ဃးဒီးတၢ်အၢတမ့ၢ်ဘၣ်, ဒ်သိးယကဟ့ၣ်သုကတၢၢ်အိၣ်ဒီးတၢ်မုၢ်လၢ်လီၤ. ပပှၤကလုာ်စ့ၢ်ကီး အိၣ်ဒီးတၢ်မုၢ်လၢ်, ဟီၣ်ခိၣ်ဒီဘ့ၣ်စ့ၢ်ကီးလိၣ်ဘၣ်ဝဲဒၣ်တၢ်မုၢ်လၢ်နီၤ, လၢအမ့ၢ်တၢ်ဃူတၢ်ဖိး, တၢ်မုာ်တၢ်ခုၣ်သ့ၣ်တဖၣ်န့ၣ်လီၤ. တၢ်သ့ၣ်တဖၣ်အံၤန့ၣ်န့ၣ် ပထံၣ်န့ၢ်အီၤဒီး ပပလၢၢ်ဘၣ်အီၤသ့ဖဲလၢ ပတူၢ်လိာ်ကစၢ်ယ့ၣ်ၡူးခရံာ်န့ၣ်လီၤ. အဃိန့ၣ်န့ၣ် ဒ်ပတၢ်ဂ့ၢ်မိၢ်ပှၢ်နီၤ, ပတၢ်ဟ့ၣ်ခီဟ့ၣ်နီၤလိာ်သးလၢ ခရံာ်အိၣ်ဖျဲၣ်အခီပညီန့ၣ်မ့ၢ်မနုၤလဲၣ်နီၤ. တၢ်တၢတထံၣ်န့ၣ် မ့ၢ်ဝဲဒၣ်လၢ ကစၢ်ယ့ၣ်ၡူးခရံာ်န့ၣ် အပျၢ်ဝံၤပတၢ်ကမၣ်, တၢ်ခံထံၣ်တထံၣ်န့ၣ် မ့ၢ်ဝဲဒၣ်လၢ ကစၢ်ယ့ၣ်ၡူးခရံာ်န့ၣ် အမၤစၢၤပှၤဖဲလၢပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအခါဒီး တၢ်သၢထံၣ်တထံၣ်မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်န့ၣ်ဟ့ၣ်ပှၤလၢတၢ်မုၢ်လၢ်န့ၣ်လီၤ. မ်ခရံာ်အိၣ်ဖျဲၣ်တဘျီညါအံၤနီၤ, ပသုတကျဲကစၢ်ယ့ၣ်ၡူးခရံာ်အိၣ်ဖျဲၣ်ဒီး ထဲလၢခရံာ်အိၣ်ဖျဲၣ်အဆၢကတီၢ်တဂ့ၤနီၤ. မ့မ့ၢ်တခီန့ၣ် အဝဲဒၣ်ဆူနံၣ် ပကဖီၣ်ဃီၤဆူနံၣ်သီလါသီမ့ၢ်ဂ့ၤဒီး ပတၢ်အိၣ်မူတနံၤဒီးတနံၤအံၤနီၤ, တၢ်လဲၤခီဖျိသ့ၣ်တဖၣ်န့ၣ် ပကပျဲကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်လၢပပူၤဒီး ပမ့ၢ်ပျဲကစၢ်ယ့ၣ်ၡူးခရံာ်အိၣ်ဖျဲၣ်လၢပပူၤကိးနံၤဒဲးန့ၣ် အဝဲကမၤဟါမၢ်ကွံာ်ဝဲဒၣ်တၢ်ကိၢ်တၢ်ဂီၤသ့ၣ်တဖၣ်လၢပပူၤဒီး ပကအိၣ်ဒီးတၢ်သူၣ်မံသးမုာ် တၢ်သူၣ်ခုသးခု ဒီးပတၢ်လဲၤခီဖျိသ့ၣ်တဖၣ်န့ၣ် ကမ့ၢ်တၢ်လၢအဘီၣ်ထီၣ်ညီထီၣ်န့ၣ်လီၤ. Merry Christmas. တၢ်ဘျုး.